ဂီၤလၢအဂ့ၤ, ယၤဆၢဆၢကီၢ်သူလ့ၤလီၤ. တဂီၤညါအံၤ ဆၢဆၢကီၢ်သူလ့ၤ အဲၣ်ဒိးဟ့ၣ်ဆူၣ်ထီၣ် အဝဲ KNU ကရၢမိၢ်ပှၢ် ဒီး အဝဲ အဖိအလံၤလၢဖီၣ်စုကဝဲၤလၢ အလီၤမုၢ်ပြံပြါအိၣ်တပူၤ အိၣ်တဂၤတပူၤသ့ၣ်တဖၣ်န့ၣ်, အဃိန့ၣ် ပမ့ၢ်ကွၢ်ဒီး ပတြၢၤက့ၤထုးဖှိၣ်ပာ်ဖှိၣ်က့ၤသးတပူၤဃီ လၢတၢ်ကလုၢ်တဖျၢၣ်ဃီအပူၤ လၢပျံၤတဘိဃီအဖီလာ်မး. အဃိန့ၣ် ပမ့ၢ်အိၣ်တပူၤတခိၣ်ပဒဲတဒု အိၣ်တဂၤတပူၤတဂၤတပူၤကဲကဲဒီး အဝဲ တဘၣ်ဂီၤဖိးဒ့ဘၣ်. အဃိန့ၣ် ပကထုးဖှိၣ်ဝၣ်ဖှိၣ်သးန့ၣ် ပကက့ၤအိၣ်က့ၤလၢပျံၤတဘိဃီအဖီလာ်န့ၣ် ပသ့ၣ်ညါ, မ့ၢ်တဲခိၣ်နၢ်တဖၣ်န့ၣ် သ့ၣ်ညါဝဲကိးဂၤဒဲး, သ့ၣ်ညါဒီး ဘၣ်မနုၤအဃိတမၤလဲၣ်. အဃိန့ၣ် ပကဘၣ်ထုးဖှိၣ်ဝၣ်ဖှိၣ်က့ၤပသး, အဝဲန့ၣ်ကမ့ၢ်တၢ်ဂ့ၤကတၢၢ်လီၤ. အဝဲ ပကတဲလၢ ကညီဖီၣ်စုကဝဲၤသ့ၣ်တဖၣ်န့ၣ် အိၣ်ဝဲ ပှဲၤဖုလဲၣ်, လၢအလီၤမုၢ်ပြံပြါလၢတအိၣ်လၢ KNU ကရၢမိၢ်ပှၢ်အဖီလာ်ဘၣ်န့ၣ် အိၣ်မတၤလဲၣ်, အိၣ် PC တဖု, PC တဖုဒီးအဝဲဒၣ် DKBA ဝဲတဖု ဒီး DKBA ပိာ်ဘံၣ်ပိာ်ကၠီၤသဲၣ်တဖု. အဃိန့ၣ် ပဆိကမိၣ်လၢအဝဲ ပတြၢၤက့ၤထုးဖှိၣ်သးခဲလၢာ်မး. ပမ့ၢ်ကွၢ်လၢ ပိာ်ဘံၣ်ပိာ်ကၠီၤသဲၣ်တဖုန့ၣ်ဟီဒီးခးပယီၤ, နာ်သက့ ပမ့ၢ်ဆိကမိၣ်လၢပခးပယီၤလီၤန့ၣ် တမ့ၢ်လၢပကမၤန့ၢ် အဝဲ နီၢ်ကစၢ်တၢ်ဆၢတဲာ်လီၤသးဒံးဘၣ်, တမ့ၢ်လၢပကမၤနၢၤတၢ်တမ့ၢ်ဒံးဘၣ်. အဃိန့ၣ် ပတြၢၤက့ၤပာ်ဖှိၣ်သးတပူၤဃီ ခဲလၢာ်ဝံၤ အိၣ်မ့ၢ်အိၣ်လီၤဒ်န့ၣ် ပနီၣ်ဂံၢ် ပက့ၤပာ်ဖှိၣ်သးတပူၤဃီလီၤ ပပှၤနီၣ်ဂံၢ် တီၣ်ထီၣ်လီၤဂ့ၢ်ထီၣ်လီၤ. အဃိန့ၣ် အဝဲ ဆီလီၤပာ်လီၤက့ၤ ဘၣ်ထီၣ်က့ၤ အဝဲ တၢ်ပၢတၢ်ပြး လၢသုးလၢသံၣ်တပၤန့ၣ်, အဃိန့ၣ် ပမ့ၢ်ထုးဖှိၣ်ပာ်ဖှိၣ်သးကဲန့ၣ်မး ကဂ့ၤလီၤ. အဃိန့ၣ် တမ့ၢ်လၢ KNLA လၢ အဝဲ PC DKBA ဝဲတဖုတခးတၢ်ဘၣ်ဒီး တမ့ၢ်လၢအဝဲဒၣ်တခးဘၣ်တၢ်ဘၣ်ဒီးတမ့ၢ်ဘၣ်. ခိးကွၢ်ဟုၣ်ဘၣ်စၢၤတၢ်အိၣ်သးတၢ်အဆ့အန့ၣ်လီၤ. အဃိန့ၣ် ပိာ်ဘံၣ်ပိာ်ကၠီၤသဲး ပိာ်ဆါအီၤသဲးမတၤတဖုန့ၣ်ဟီဒီး ကြၢးလၢဟဲက့ၤပာ်ဖှိၣ်က့ၤသးတပူၤဃီလီၤ. အဃိန့ၣ် မ့ၢ်အိၣ်ခိးခးကဲကဲလီၤ, မ့ၢ်ခးတၢ်ကဲကဲနာ်က့န့ၣ် ဖျါဒ်သိးလၢ ပခးတၢတၢ်လီၤ. အဝဲတမ့ၢ်လၢပကမၤန့ၢ်ထံမၤန့ၢ်ကီၢ်တမ့ၢ်ဘၣ်. အဃိန့ၣ် တြၢၤလၢပက့ၤပာ်ဖှိၣ်သးအိၣ်က့ၤတပူၤဃီဘျီဒ်န့ၣ် အဆၢကတီၢ်မ့ၢ်ဘၣ်လၢခးဘျီဒ်န့ၣ် ကခးသကိးတပူၤဃီလီၤ. အဃိန့ၣ် ဝဲ ပတၢ်အံၤဃီဒ်န့ၣ် တမ့ၢ်လၢအဝဲဒၣ် သုးသ့ၣ်တဖၣ် အတၢ်လီၤတိၢ်လီၤကး တၢ်ကီတၢ်ခဲတမ့ၢ်ဘၣ်. ပမ့ၢ်ကွၢ်အံၤခီန့ၣ်န့ၣ် ကလိၣ်လၢ ထံရူၢ်ကီၢ်သဲးကစၢ်တဖၣ်န့ၣ် အတၢ်ဟူးတၢ်ဂဲၤအကျဲတဖၣ်န့ၣ်ဃီဒ်န့ၣ် ကလိၣ်လၢပှၤတဖၣ်န့ၣ်ဃီ ပှၤသံၣ်ဖိသုးဖိသ့ၣ်တဖၣ်ဒီး ဆိကမိၣ်လၢတမ့ၢ်လၢ ကမူးကမၣ်ကဲဆိးတအိၣ်နီတစဲးဘၣ်. ဆိကမိၣ်ပှၤမ့ၢ်ထုးဖှိၣ်ဝၣ်ဖှိၣ်အီၤ ထံရူၢ်ကီၢ်သဲးကစၢ်သ့ၣ်တဖၣ်အံၤ အဝဲအသံၣ်ဖိသုးဖိသ့ၣ်တဖၣ်န့ၣ် တြၢၤလၢအထုးဖှိၣ်ဝၣ်ဖှိၣ်ဝဲမး. အဃိန့ၣ် ဆိကမိၣ်လၢအဝဲကလိၣ်လၢအဝဲထံရူၢ်ကီၢ်သဲးကစၢ်တဖၣ်လီၤ. ပာ်ဒ့ၣ်ကမၣ် ပာ်ဒ့ၣ်ပာ်ကမၣ်ထံရူၢ်ကီၢ်သဲးကစၢ်တဲတဘၣ်ဘၣ်. အဃိန့ၣ် ပကတဲလၢကလိၣ်လၢထံရူၢ်ကီၢ်သဲးကစၢ်လီၤ. သံၣ်ဖိသုးဖိသ့ၣ်တဖၣ်တြၢၤဟဲက့ၤအိၣ်ဂ့ၤတပူၤဃီ, နာ်က့ပယီၤဒီး ယဆိကမိၣ်ဒီး တၢ်ခွဲးတၢ်ယာ်ဒီးတၢ်အိၣ်သး ထံရူၢ်ကီၢ်သဲးတၢ်ဆီတလဲသးမ့ၢ်တအိၣ်ထီၣ်ဘၣ်ဒီး ကယါတၢ်တပျၢ်ပျၢ် ယဆိကမိၣ်. အဃိန့ၣ် ကတဲဘၣ်ထွဲကဒါဒီးလၢ လၢၢ်သွဲၣ်လးတခါဒီး အဝဲ လၢၢ်သွဲၣ်လးတခါန့ၣ် ထံဖိကီၢ်ဖိမ့ၢ်တြီဝဲဒီး တြၢၤလၢအဝဲဒၣ် KNU နာ်က့ကတြီဝဲလီၤ. ဘၣ်မနုၤဃိလဲၣ် ဖဲအပူၤကွံာ်စးကီၤလါန့ၣ် ဘၣ်ယၤယထံၣ်လၢလံာ်တဘ့ၣ် KNU ထုးထီၣ်ဝဲ ဘၣ်ဃးလၢ အဝဲ ခိၣ်ဃၢၤန့ၢ်စၢၢ်မ့ၢ်ဂ့ၤ, ဒီးလၢအဝဲ တၢ်မၤမုၢ်ကျိၤဝဲၤကွာ်လၢအဒိၣ်ထီမ့ၢ်ဂ့ၤ, အဃိန့ၣ် တၢ်ဟးဂူာ်ဟးဂီၤလၢကဲထီၣ် အဝဲအခိၣ်ဃၢၤန့ၢ်စၢၢ်သ့ၣ်တဖၣ်န့ၣ်န့ၣ် KNU ကတြီဆၢဝဲလီၤမး တဲဝဲဒၣ်. အဃိန့ၣ် အတၢ်ထုးအီၤလံာ်တဘ့ၣ်န့ၣ်အိၣ်မး. အဃိန့ၣ် လၢထံဖိကီၢ်ဖိ တဘၣ်သးဘၣ် လၢၢ်သွဲၣ်လးန့ၣ် ယဆိကမိၣ်လၢ KNU အဝဲမ့ၢ်တြီဝဲဒီးကန့ၢ်လီၤ. အဝဲန့ၣ်မ့မ့ၢ်လၢ KNU ဆီၣ်ထွဲ အဝဲ ပကတဲလၢပယီၤလီၤမး ပယီၤပဒိၣ်လီၤမး အဝဲသုး ပယီၤသုးပဒိၣ်လီၤမး ပှၤကမၤ အဝဲလၢၢ်သွဲၣ်လးအဂ့ၤန့ၣ် ကကဲထီၣ်တၢ်ဘျုးတၢ်ဖှိၣ်လၢပယီၤသုး ပယီၤသ့ၣ်တဖၣ်အဂီၢ်လဲၤလဲၤလီၤ. အဃိန့ၣ် ပကတဲလၢပယီၤတၢ်မၤလီၤ. အဃိန့ၣ် KNU မ့ၢ်ဆီၣ်ထွဲဝဲဒီး အသုဝဲသ့ၣ်ကမၤဝဲလီၤ. ပဆိကမိၣ်လၢအဝဲထံဖိကီၢ်ဖိတြီဝဲအဃိန့ၣ် KNU မ့ၢ်ဆံထၢၣ်တြီဝဲက့ၤဘျီဒ်န့ၣ် တမ့ၢ်လၢအဝဲကဲထီၣ်သးသ့လၢၤဘၣ်, ကပတုာ်က့ၤဝဲလီၤ. အဃိန့ၣ် KNU မ့ၢ်တတြီဝဲဘၣ်ဒီး ဝဲန့ၣ် ပယီၤကဘျံးကဒံဘျံးကဒါ ကတဲဝဲလၢ ပှၤဘၣ်သးသူၣ်ထီၣ်လၢၢ်သွဲၣ်လးအစဲးယိၣ် အနီၣ်ဂံၢ်အါဒံး, ပှၤတြီဆၢတၢ်န့ၣ် ပှၤလၢတအဲၣ်ဘၣ်တသ့ၣ်တဖၣ်န့ၣ် အနီၣ်ဂံၢ်အိၣ်စှၤကီးဖိလီၤ. ပှၤတဖၣ်န့ၣ်သဘိ, ပှၤတဖၣ်န့ၣ် သောင်းကျန်းသူ, ပှၤတဖၣ်န့ၣ် တအဲၣ်ဒိးတၢ်မုာ်တၢ်ခုၣ်တၢ်ဒိၣ်ထီထီၣ်ဘၣ်. အဃိန့ၣ် ပယီၤပဒိၣ်တဲပျံၤတဲဖုးဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် အဃိန့ၣ် အဝဲဒၣ် တမ့ၢ်ကဲန့ၣ်ဘၣ်. အဃိန့ၣ် KNU စ့ၢ်ကီး ကဘၣ်တြီဝဲလီၤ ဘၣ်ဃးလၢ လၢၢ်သွဲၣ်လးတခါန့ၣ်. ဘၣ်မတၤလဲၣ် အဝဲထုးထီၣ်လံာ်လဲၢ်ဒီးကွဲးလီၤဝဲ မိၢ်မိၢ်နီၢ်နီၢ် ဘၣ်ဃးလၢ ခိၣ်ဃၢၤန့ၢ်စၢၢ်တၢ်ဟးဂူာ်ဟးဂီၤဂ့ၤ ဒီး မုၢ်ကျိၤဝဲၤကွာ် တၢ်ဘျၢလီၤလၢ စဲးပီခၣ်ဒိၣ်ဒိၣ်ထီထီသ့ၣ်တဖၣ်န့ၣ် တမၤဘၣ် ကတြီဆၢက့ၤလီၤ. အအၢၣ်လီၤထံဖိကီၢ်ဖိ မိၢ်မိၢ်နီၢ်နီၢ် ကၠၢ်ကၠၢ်နးနးလံမး. အဃိန့ၣ် ပှၤကိးသတြီၤထီၣ်ဝဲအံၤန့ၣ် အိၣ်တဘျုးနွံလံ ယထံၣ်. အဃိန့ၣ် ဆိကမိၣ်လၢ KNU ပှၤဘၣ်မူဘၣ်ဒါလၢခိၣ်နၢ်လၢအဒိၣ်ထီလၢ တဖၣ်န့ၣ်ဒုး ကနၢ်ဟူဝဲလီၤ. အဃိန့ၣ် ထံဖိကီၢ်ဖိတဘၣ်သးဘၣ်အဃိဒီး မၤတဂ့ၤ. ဘၣ်မနုၤဃိလဲၣ် ပမ့ၢ်ကွၢ်က့ၤန့ၣ် မုၢ်ကျိၤဝဲၤကွာ်လၢ ပအိးထီၣ် တဘိတဘိဂ့ၤန့ၣ် အခီပညီတၢ်သ့ၣ်တဖၣ်န့ၣ် ပခူၣ်လီၤပကစၢ်ပူၤလဲၤလဲၤလီၤ. ပယီၤသုးခါန့ၣ် ဆီလီၤဝဲဒီးကလံၤကၤတဘ့ၣ် ပကတဲတၢ်အဒိ လၢကလၤကၤလီၢ်ခံန့ၣ် ပယီၤသုးတ့န့ၢ်ပှၤကညီသ့ၣ်တဖၣ် အခီ ခူၣ်လီၤပှၤကညီပူၤသ့ၣ်တဖၣ်လဲၤဂီၤလၢကလၤကၤချၢန့ၣ် ကလၤကၤချၢန့ၣ် လၢအမဲာ်ညါတဖၣ်ဟီ ဖူဘျ့ဖူဂ့ၤဝဲတဲဝဲကဲလဲၣ်ပျၢ်ဟီ ပှၤကညီဖိ လၢ ပကတဲ ပကတကိးလၢပှၤကညီလီၤမး ပတတဲညီတဲဆါညီခိၣ်နၢ်ဘၣ်. ပကတဲလၢပပှၤကညီလၢမၤခၢၣ်စးတၢ်လၢ လၢအပှၤကလုာ်အဂီၢ်သ့ၣ်တဖၣ်ဒီးဂဲၤကရံၣ်ဝဲလဲၣ်ဂီၤန့ၣ် ပှၤတဘၢမ့ၢ်သးမ့ၢ်သမံကနးလဲၤလဲၤလီၤ. လၢတၢ်လီၢ်ခံအံၤန့ၣ် ပှၤခူၣ်လီၤဘၣ်စၢၤအပူၤလံ ပှၤတ့ထီၣ်ဘၣ်စၢၤအခီလံလၢကလၤကၤလီၢ်ခံန့ၣ် အဃိန့ၣ် တၢ်လၢမုၢ်ကျိၤဝဲၤကွာ်လၢပအိးထီၣ် တခါဂ့ၤတခါဂ့ၤန့ၣ် အဝဲန့ၣ်ပခူၣ်လီၤပပူၤလဲၤလဲၤလီၤ တၢ်ပၢ်န့ၣ်.